ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်တဟါညါအံၤနီၤ. တၢ်ကစီၣ်တနံၤညါဒုး မ့ၢ်ဝဲဒၣ်ပသ့ၣ်ဒ်ပသ့ၣ်ညါဝဲအသိးနီၤ, တၢ်ကစီၣ်တဟဲထီၣ်ဝဲကလုာ်ကလုာ်နီၤ, ပထံၣ်ဘၣ်စ့ၢ်ကီးဝဲလၢဒီပုၢ်ဒီဝဲၢ်တနီၤနီၤ ပာ်ဖျါထီၣ်ဝဲအိၣ်စ့ၢ်ကီးလံနီၤ, လၢ video clip စ့ၢ်ကီးယဆၢစ့ၢ်ကီးမ့ၢ်ဧါ, ဒီးအဝဲဒၣ် အဝဲပထံၣ်ဘၣ်ဝဲဒၣ်လၢ DKBA အကျိုးပြု ဖိစၢ်လိနီၤ ဟဲက့ၤပာ်ဖှိၣ်က့ၤအသးဒီးတၢ်မၤလၤပှၤကပီၤက့ၤအီၤ, မ့ၢ်ဝဲဒၣ်တၢ်တူၢ်လိာ်မုာ်အမူးတမူးနီၤ, ဖိစၢ်လိဒီးအမါနီၤ, ဒီးနီၢ်အံၤနၤသ့ၣ်တဖၣ်ဟဲက့ၤဒီးခံအပှၢ်သ့ၣ်တဖၣ်အါဂီၢ်ဂီၢ် ဟဲက့ၤပာ်ဖှိၣ်အသး မ့ၢ်ဝဲဒၣ်တၢ်ဃူတၢ်ဖိးအပနီၣ်တခါလၢ အဝဲဒၣ်ပှၤကညီတၢ်စံၣ်စိၤတဲစိၤပူၤစ့ၢ်ကီးန့ၣ် ပတဲသ့စ့ၢ်ကီးန့ၣ်လီၤနီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တခါန့ၣ်ဒုး ယတတဲလၢၤဘၣ်, ဒီပုၢ်ဒီဝဲၢ်သ့ၣ်ညါထွဲဝဲအါလံနီၤ. အဃိသတးဒီး ယကလဲၤဝဲလၢတၢ်ကစီၣ်တဟါညါလၢကမ့ၢ်ဝဲဒီပုၢ်ဒီဝဲၢ်တနီၤလၢကပာ်ဖျါအိၣ်လံ, ယဟံးန့ၢ်ဝဲဒၣ်လၢ Khit Thit Media တၢ်ကစီၣ် page အဖီခိၣ်ဒီးယနုာ်လီၤဖး page သ့ၣ်တဖၣ်န့ၣ် အါတက့ၢ်လၢပှၤ post လီၤဝဲဒီဒူၣ်လံ 6 နၣ်ရံၣ်တီၢ်ပူၤလံမ့ၢ်နီၤ, ဒီးမ့ၢ်ဝဲဒၣ်နီၤ ဘၣ်ဃးဝဲဒၣ်လၢသုးက့ 5 တၢ်ဒုးကစီၣ်, ဒီးတၢ်ကစီၣ်လၢဃုထီၣ်ဝဲအသီတခါန့ၣ်ဒုး နတထံၣ်လၢ page တဖၣ်ဟးဒီးဘၣ်သနာ်က့ တၢ်ဂ့ၢ်တခါပိာ်ထွဲအသးနီၢ်ကီၢ်တခါလၢ အဝဲ BGF လၢသုးက့ 1 မီၤတ့ၤဝ့ၢ်ခးသံကဒီးပှၤတဝီဖိတဂၤန့ၣ်လီၤ. ဒီးတၢ်ဂ့ၢ်တခါစ့ၢ်ကီး ပှၤတဲဝဲ သမုၣ်သကိးသ့ၣ်တဖၣ် ဒီပုၢ်ဒီဝဲၢ်လၢမၤတၢ်ကစီၣ်သ့ၣ်တဖၣ်လၢအဝဲသ့ၣ်ဟူးဂဲၤစၢၤဝဲန့ၣ် ပာ်ဖျါထီၣ်အိၣ်စ့ၢ်ကီးလံသနာ်က့ ယကတဲထွဲက့ၤလၢအဂ့ၢ်တစဲးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတခါလၢပကလဲၤန့ၣ် မ့ၢ်ဝဲဒၣ်ဒ်အံၤနီၤ, ခေတ်သစ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်နီၤ ဖဲလါမ့ၤထီၣ် 5 သီ 2022 အနံၤန့ၣ်နီၤ ပာ်ဖျါထီၣ်ဝဲဒၣ် ကညီဒီကလုာ်စၢဖှိၣ်ကရၢ အစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 5 ဒီတဘ့ၣ်အပူၤမ့ၢ်ဂ့ၤ တၢ်လီၢ်လၢ ဖၣ်ပူၣ်ဒီးအဝဲဒၣ် ပသ့ၣ်ညါဘၣ်ဝဲဒၣ် မုၢ်တြီၤအဟီၣ်ကဝီၤသ့ၣ်တဖၣ်နီၤ တၢ်ပၢတၢ်ဆၢ ဖၣ်ပူၣ်ဟီၣ်ကဝီၤဒီးမုၢ်တြီၤဟီၣ်ကဝီၤတၢ်ပၢတၢ်ဆၢဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်အပူၤဖဲဖဲန့ၣ်မ့ၢ်နီၤ ဒီးအဝဲတၢ်ဒုးတၢ်ယၤန့ၣ် ဒိၣ်ဒိၣ်ကလဲၤဆူၣ်ဆူၣ်ကဲၤကဲၤအဃိ တၢ်ဒုးတၢ်ယၤကဲထီၣ်ဝဲဒၣ်ခဲလၢာ်ခဲဆ့ စးထီၣ်လါအ့ဖြ့ၣ် 1 သီတုၤလီၤဝဲဒၣ်ဆူလါမ့ၤထီၣ်ဝဲဒၣ် အဝဲဒၣ်ခဲလၢာ်ခဲဆ့န့ၣ် လါမ့ၤထီၣ် 5 သီတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ် 383 ဘျီတီၢ်ပူၤန့ၣ်လီၤ. တုၤခဲခဲအံၤဒၣ်လဲာ် အဖၢမုၢ်ဒၣ်လဲာ် တၢ်ဒုးတၢ်ယၤအိၣ်ဝဲဒၣ်ဒ်လီၤ. အဃိသတးတၢ်မၤနီတဘျီညါအံၤန့ၣ်နီၤ လၢတၢ်ဒုးကဲထီၣ်ဝဲဒၣ် 383 ဘျီအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးဒီး BGF သုးအပာ်ဖှိၣ်တကပၤန့ၣ် သံဝဲဒၣ်ခဲလၢာ်ခဲဆ့န့ၣ်နီၤ 173 ဂၤ ဒီးဘၣ်ဒိဝဲဒၣ်ခဲလၢာ်ခဲဆ့န့ၣ် ပသ့ၣ်ညါဘၣ်ဝဲဒၣ်လၢ 82 ဂၤစ့ၢ်ကီးမ့ၢ်နီၤ. ဘၣ်ဒိဝဲဒၣ် 82 ဂၤ တုၤလၢ 86 ဂၤဖဲန့ၣ်မ့ၢ်နီၤ. ခဲလၢာ်ခဲဆ့န့ၣ် တဲဝဲဒၣ်နီၤ တၢ်န့ၣ် 86 ဂၤ ဒီးတၢ်ကစီၣ်တနီၤနီၤကွဲးဒၣ် 82, 86 သနာ်က့န့ၣ် တၢ်ကစီၣ်မ့ၢ်လၢ အဝဲဒၣ် ခေတ်သစ် အီၤန့ၣ် တဲဝဲဒၣ်ဘၣ်ဒိဝဲဒၣ် 87 ဂၤမ့ၢ်နီၤ. ပယီၤသုးဒီး BGF ပာ်ဖှိၣ်န့ၣ် လၢပယီၤသုးဒီး BGF တကပၤန့ၣ်နီၤ အတၢ်သံတၢ်ပှၢ်အဖီခိၣ်န့ၣ် အသံဝဲဒၣ်အဝဲ သုးရ့ၣ်ခိၣ်ခံဂၤ လၢမ့ၢ်ဝဲသုးရ့ၣ်ခိၣ်တၢဒီးသုးရ့ၣ်ခိၣ်ခံ သံဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ် ပသ့ၣ်ညါဘၣ်ဝဲလၢတၢ်ဒုးတၢ်ယၤဒ်အံၤတကပၤဆူၣ်ဝဲအဃိနီၤ အဝဲလၢသုးက့ကိးဘ့ၣ်ဒဲးဃၣ်ဃၣ်ဟးထီၣ်လံနီၤ. သုးက့ လီၤဆီဒၣ်တၢ်လၢအမ့ၢ်ဝဲသုးက့ တဘ့ၣ်ဒီးတဘ့ၣ်န့ၣ် တၢ်ဒုးအိၣ်ဝဲစဲးပြဲးစဲးပြဲးခဲလၢာ်လီၤမ့ၢ်နီၤ. သုးက့လၢလီၤဆီဒၣ်တၢ်အမ့ၢ်ဝဲဒၣ်သုးက့ 1, 5 လၢအမ့ၢ်ဝဲ 6 လၢကညီဒီကလုာ် အဝဲ စၢဖှိၣ်ကရၢစုဒုၣ်စုတီၤဖီလာ် လၢအမ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပၢဆှၢမ့ၢ်ဂ့ၤ အဝဲလၢသုးက့သ့ၣ်တဖၣ်ဒ်မ့ၢ် 1, 5, 6 ဒီးအဝဲဒၣ် 2, 3 နီၤ သုးရ့ၣ်တဖၣ်န့ၣ် တၢ်ဒုးတၢ်ယၤဆူၣ်ဝဲ ဒီးသုးက့ 4 စ့ၢ်ကီးတဆံးတက့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်သုးက့ 7 န့ၣ် တၢ်တီၢ်တဲဝဲတၢ်နီတမံၤဘၣ်နီၤ. အဃိသတးလၢတၢ်ဂ့ၢ်ဝဲအံၤအဖီခိၣ်အဃိဒီး တၢ်ဒုးတၢ်ယၤဘျီဝဲ ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် မၤဟးဂီၤဝဲဒၣ်ဒုၣ်ဒါအတၢ်ဖိတၢ်လံၤ ဒီးတၢ်အဝဲကျိချံ အဝဲအကိာ်တီၤသ့ၣ်တဖၣ်ဟးဂီၤဝဲဒၣ်ခံဖျၢၣ် ဒီးမၤန့ၢ်ဝဲစ့ၢ်ကီးဒီးအဝဲဒၣ် တၢ်ခးလူၤသမံသမိးမ့ၣ်ပိၢ်ဝဲၤကျိၤ radar န့ၣ် control ခံဖျၢၣ် ဒီးပသ့ၣ်ညါဘၣ်စ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 တကပၤ မၤဟးဂီၤကွံာ်ဝဲဒၣ် ပယီၤသုးသိလ့ၣ်သ့ၣ်တဖၣ် လွံၢ်ခိၣ် တကးဘၣ်အမဲာ်ညါ တကးဘၣ်အမဲာ်ညါမး sorry နီၤ တကးဘၣ်အမဲာ်ညါန့ၣ် မၤခးသံဃုာ်ဝဲဒၣ် ပှၤခးသံဃုာ်ဒီးပယီၤသုးအကသ့ၣ်လၢဟးတီတၢ်ဖိတၢ်လံၤ အဟးတီတၢ်မးနီၤ ကသ့ၣ်လၢကိးလၢလါနီၤ အလါတလါန့ၣ် အဒိၣ်န့ၢ်ကသ့ၣ်ကဲးန့ၣ်မး ဒီပုၢ်ဒီဝဲၢ်နီၤ တၢ်လၢကသ့ၣ်န့ၣ်အိၣ်ခံမံၤဒီး လါန့ၣ် အဝဲဒုးဒိၣ်မး အဝဲ ဖးဒိၣ်ကံလီၤ မ့မ့ၢ်လၢကသ့ၣ်န့ၣ်မးသးအဃဲကဲး အဝဲတဒိၣ်ဘၣ်လၢလါဘၣ်န့ၣ်နီၤ အဝဲလၢပယီၤသုးကၠီၤဟးကၠီၤကျိချံဒီးတီဝဲလၢကလၢာ်လံကျါ ဟးကၠီၤလါကသ့ၣ်ဘၣ်န့ၣ်မးနီၤ သံဝဲဒၣ်လွံၢ်ဒု ဒီးပသ့ၣ်ညါဝဲဒၣ်စ့ၢ်ကီးဒ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤစ့ၢ်ကီးနီၤ တၢ်ကွဲးလီၤဖဲန့ၣ် ဟ့ၣ်လီၤက့ၤအသးသမူသၢဂၤ စးထီၣ်ဝဲဒၣ်လၢလါအ့ဖြ့ၣ်ထီၣ် 1 သီဒီးတုၤလၢအဝဲဒၣ် လါမ့ၤထီၣ် 5 သီ ဟ့ၣ်လီၤက့ၤအသးသမူသၢဂၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒီး အဝဲဒၣ် ဘၣ်ဒိဘၣ်ထံးဝဲစ့ၢ်ကီးန့ၣ် အိၣ်ဝဲဒၣ် 16 ဂၤစ့ၢ်ကီးန့ၣ်လီၤ. ဘၣ်ဒိဘၣ်ထံးတဆံးတက့ၢ်မးနီၤ. အဃိသတးန့ၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိနီၤ ဒီးဘၣ်ဒိဝဲ 16 ဂၤ ဒီးအဝဲဒၣ်ဟ့ၣ်လီၤသးသမူသၢဂၤ မ့မ့ၢ်လၢဒုၣ်ဒါတကပၤဒုးသံဝဲဒၣ်ခဲလၢာ် 173 ဂၤ ဒီးအဝဲမ့မ့ၢ်လၢ အဘၣ်ဒိဒုးအိၣ်ဝဲဒၣ် 87 ဂၤဃၣ်ဃၣ်နီၤ. အန့ၣ်ဝဲထၢန့ၢ်တနီၤတန့ၢ်နီၤ အသံဒီဒူၣ်န့ၣ်မးနီၤ လၢဟးသံတၢ်ကပိာ်ပၤအိၣ်န့ၣ် ဒ်န့ၣ်အသိးစ့ၢ်ကီးန့ၣ်နီၤ ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢနီၤ အဝဲဒၣ် သုးက့ယဲၢ်ဟီၣ်ကဝီၤပူၤအီၤဒ်န့ၣ်နီၤ ဒ်န့ၣ်အသိးစ့ၢ်ကီးန့ၣ်နီၤ ဒီပုၢ်ဒီဝဲၢ်တဖၣ် ပသ့ၣ်ညါဘၣ်ဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤန့ၣ်နီၤ ပယီၤဟဲတၢၤလီၤဝဲဒၣ်ကဘီ ဟဲတၢၤလီၤဝဲဒၣ်မ့ၣ်ပိၢ်ကျိဖး အဝဲကဘီယူၤဟဲကွံာ်လီၤဝဲဒၣ်မ့ၣ်ပိၢ် လၢသုးက့ယဲၢ်ဟီၣ်ကဝီၤဒီတဘ့ၣ်ဖဲဖဲန့ၣ်အပူၤန့ၣ်နီၤ တၢ်လီၢ်သ့ၣ်တဖၣ်အါတီၤအပူၤန့ၣ်နီၤ ဟဲကွံာ်လီၤဝဲဒၣ်လီၤဆီဒၣ်တၢ်န့ၣ် ကဘီယူၤဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ်နွံဘျီနီၤ ကဘီယူၤဟဲကွံာ်လီၤမ့ၣ်ပိၢ်န့ၣ်နွံဘျီ မ့မ့ၢ်လၢခးလီၤကျိဖးဒိၣ်လိၤလိၤလၢသဝီပူၤဒီး ဒူဖိသဝီဖိတၢ်ဖံးအီၣ်မၤအီၣ်လီၢ်တၢ်လီၢ်အါတီၤဒီးအဝဲကစၢၢ်ကလိကျါန့ၣ်နီၤ ကျိဖးဒိၣ်ခဲလၢာ်န့ၣ် ခးလီၤဝဲဒၣ် 614 ဖျၢၣ်န့ၣ်လီၤ. အဃိသတးဒီး ဒီပုၢ်ဒီဝဲၢ် တဟါညါဒီး တၢ်ကစီၣ်လၢဘၣ်ဃးဝဲဒၣ်လၢသုးက့ယဲၢ်တကပၤဒီး ကပတုာ်ဝဲဒၣ်ဖဲဖဲလီၤ. ဘၣ်မနုၤအဃိလဲၣ် ပနုာ်လီၤဖးဝဲဒၣ်လၢခံသ့ၣ်ပှဲၤပာ်ဖျါထီၣ်ဝဲဒၣ်လံန့ၣ်စ့ၢ်ကီးန့ၣ်လီၤ. အဃိသတးန့ၣ် လၢစးထီၣ်ဝဲလၢလါအ့ဖြ့ၣ်အပူၤနီၤ ဘၣ်တၢ်ဖိးလီၤဝဲတနံၤညါအံၤ ဖဲလါမ့ၤထီၣ် 5 သီ 2022 အနံၤ ဖဲလါအ့ဖြ့ၣ်အထီၣ်ဝဲဒၣ် တသီတုၤဝဲဒၣ်လၢလါမ့ၤထီၣ် 5 သီ 2022 အတီၢ်ပူၤစ့ၢ်ကီးန့ၣ် ပသ့ၣ်ညါဘၣ်လီၤတံၢ်လီၤဆဲးလၢပယီၤသုးတကပၤ သံဝဲဒၣ် အဝဲ 173 ဂၤ ပယီၤသုးဒီး BGF ပာ်ဖှိၣ်နီၤ ဒီးပယီၤသုးလီၤမးဘၣ်တဲခဲလၢာ်မးနီၤ ဒီးအဝဲ ဘၣ်ဒိဝဲဒၣ် 87 ဂၤ ဒီးပသ့ၣ်ညါဘၣ်လၢတၢ်မၤဟးန့ၢ်ဒီးအစုကဝဲၤတနီၤ ဘၣ်ဒိဘၣ်ထံးဝဲ ဒီးတၢ်ဟံးန့ၢ်စ့ၢ်ကီးဝဲဒီးအဝဲသ့ၣ်တၢ်သူးတၢ်ပှၢ်တၢ်လီဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲတစဲးတက့ၢ်အိၣ်စ့ၢ်ကီး ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဒုး 383 ဘျီဖးဆူညါမးနီၤ အဃိန့ၣ် တၢ်လီၢ်အဂၤဒီးတအိၣ်ဒံးဘၣ်. ဒီးတၢ်ကစီၣ်လၢယကလဲၤကဒါဝဲလၢအဝဲတခါအီၤဒ်န့ၣ်နီၤ ဒီပုၢ်ဒီဝဲၢ်မုၢ်ကီၢ်တဲန့ၣ် ဘၣ်ဃးဝဲဒၣ်လၢမီၤတ့ၤဝ့အတၢ်ဂ့ၢ်မးနီၤ ဘၣ်ဃးဝဲလၢမီၤတ့ၤဝ့အတၢ်ဂ့ၢ်န့ၣ်နီၤ သဝီဖိတဂၤအီၤဒ်န့ၣ် အဝဲမုၢ်ကီၢ်ကိးပယၤသဝီန့ၣ်အီၤဒ်န့ၣ် ယသးပ့ၤနီၣ်နီၤ လၢပူၤကွံာ်န့ၣ် အဝဲအိၣ်လၢထံစုစ့ၢ်ကီးလီၤ. ဒီးသဝီဖိတဂၤအံၤ ပှၤကိးဝဲမံၤလၢမီၤတယိၣ်ဖးတရိးမးနီၤ ဖးတရိးတဂၤအံၤန့ၣ် အဝဲမၤသးအနၢ်ကုဃၢၤနီၤ တနံၤန့ၣ်နီၤ အဝဲလဲၤဒုးအီၣ်ဝဲဒၣ်အကျီဆၣ်ဒီးအဆီဆၣ်မးနီၤ လဲၤဒုးအီၣ်အကျီဆၣ်ဒီးအဆီဆၣ်ဆၢကတီၢ်ခါန့ၣ် အဝဲဒုးလ့ၣ်လူၤဝဲစဲးကဲး ဒီးအဝဲလဲၤကၠီၤဟုးဝဲဒီးစ့ဖိတခါ လၢစ့တခါအံၤန့ၣ် အဝဲတၢ်ကလဲၤဆှၢဝဲဒၣ်လၢဘၣ်ဃးဝဲဒၣ်လၢ ဒူဖိသဝီဖိအဂီၢ် အမ့တမ့ၢ်ဟံၣ်ဖိဃီဖိအဂီၢ်ဘၣ်တသ့ၣ်ညါဘၣ် ပၣ်ဃုာ်ဝဲဒီးစ့ပယီၤခံကလီၢ်လၢအလိၤ ဒီးအဝဲလဲၤဒၢးဝဲစဲးကဲးအခါန့ၣ် ဒီးဖဲတချုးလဲၤဘၣ်အခါန့ၣ် အဒူဖိသဝီဖိသ့ၣ်တဖၣ်တဲအီၤဟံၣ်ဖိဝဲဒၣ်လဲၤတဂ့ၤ ဖဲဖဲန့ၣ်အိၣ်ဒီးပယီၤသုးလၢအမ့ၢ် BGF အိၣ်ဝဲဒၣ် မီၤတ့ၤဝ့တီခိၣ်ရိၣ်မဲဖဲန့ၣ်လီၤ. ဒီးဖဲအဝဲလဲၤဝဲဆၢကတီၢ်အခါနီၤ ကလဲၤဒုးအီၣ်အကျီဆၣ်ဒီး အဆီဆၣ်ဆၢကတီၢ်အခါဒီး လဲၤဝဲလၢကျဲဒီး လဲၤဝဲတၢတဝီတဘၣ်နီတမံၤဘၣ် ခံဝီတဝီန့ၣ် တဘၣ်နီတမံၤ လဲၤဝဲသဘၢသၢဝီတဝီန့ၣ် ဒီးအဝဲဘၣ်သဂၢၢ်ဝဲဒၣ်ဒီးမီၤတ့ၤဝ့ဖဲန့ၣ် ဒီးမီၤတ့ၤဝ့န့ၣ် ကိးပတုာ်အီၤ ဘၣ်ဆၣ်သနာ်က့ ခီဖျိလၢအနၢ်န့ၣ်ဃၢၤအဃိဒီး အဝဲတနၢ်ဟူဘၣ် ဒီးအဝဲဖဲန့ၣ်ဘၣ်တၢ်ခးသံက့ၤအီၤတဘျီဃီန့ၣ်လီၤ. ဖးတရိးဘၣ်တၢ်ခးသံက့ၤအီၤန့ၣ်လီၤ. ဒီးအသးနံၣ်အီၤဒ်သ့ၣ်ညါဘၣ်ဒီးပှၤကိးန့ၢ်ပယီၤမံၤဒီးဖးတရိးမးနီၤ ဒုးသုကထံၣ်ဝဲဒၣ်ဟံၣ်ဖိဃီဖိပာ်လီၤဝဲအတၢ်ဂီၤဖဲဖဲ အတၢ်ဂီၤဖဲယပာ်လီၤတဖျၢၣ်အံၤအဖီခိၣ်န့ၣ်မးနီၤ ဖဲယ page အမဲာ်ညါန့ၣ်နီၤ တၢ်ဂီၤဖဲမဲာ်ညါန့ၣ်လီၤ. အဃိန့ၣ် သုးက့တၢဂီၤပူၤ အဝဲတကပၤစ့ၢ်ကီး BGF တပၤမၤရၢၢ်ဘၣ် ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲလၢမီၤတ့ၤဝ့ ဖီၣ်ဃာ်စ့ၢ်ကီးပှၤသးစၢ်ဖိခဲခံဂၤ သးစၢ်ခံဂၤအံၤန့ၣ် ဖီၣ်ဃာ်ဝဲန့ၣ်နီၤ အဝဲတတဲပၠးဝဲသဝီမံၤဘၣ်နီၤ ယဆိကမိၣ်ဒီပုၢ်ဒီဝဲၢ်တနီၤကသ့ၣ်ညါ အဃိန့ၣ် အဝဲဘိးဘၣ်ရၤလီၤဝဲဒၣ်လၢပှၤမ့ၢ်ဟဲရ့ထီၣ်ဝဲဒၣ် ဖိသၣ်တဂၤန့ၣ် ကဘၣ်ဟဲစိာ်ဝဲစ့ပယီၤ အဝဲခံအကလီၢ် 250 နီၤ တဂၤန့ၣ် အဝဲဒၣ် စ့ပယီၤအကလီၢ် 250 ဒီးပာ်ဝဲဒၣ်လၢချၢၣ်ဃဲၤစခါန့ၣ် အိၣ်ဝဲဒၣ်စ့ၢ်ကီးဖဲန့ၣ်ခံဂၤစ့ၢ်ကီးန့ၣ်လီၤ. ဒီးခဲလၢာ်ခဲဆ့န့ၣ် ကအိၣ်တဘျုးဂၤညါမး တဂၤန့ၣ် ကလီၢ် 250 စ့ပယီၤဘၣ်ဟဲယွ့ထီၣ်မးနီၤ အဝဲမ့ၢ်တဟဲယွ့ဘၣ်န့ၣ် ကဆှၢဝဲဒၣ်လၢပယီၤအစုပူၤ ဒီးကမၢဝဲဒၣ်လၢတၢ်ကဲဝဲဒၣ်ဝံပီၤတၢ်န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ် တဟါညါအံၤဒီး ပတုာ်ဝဲဒၣ်တၢ်စံးတၢ်ကတိၤတၢ်ကစီၣ်ဒ်အံၤလီၤ. အဝဲဒၣ်ထံၣ်လိာ်ကဒီးသး မ့ၢ်ချုးမ့ၢ်ဒါတၢ်ကစီၣ်လၢဃၣ်ဃၢၤမ့ၢ်အိၣ်ဒီးကပာ်ဖျါန့ၣ် ဒီပုၢ်ဒီဝဲၢ်န့ၣ်လီၤ. ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ် တၢ်သူၣ်စူၤသနာ် ကလဲၤတၢ်ဒီးသုကဖံးအါ သုမ့ၢ်တၢ်ဆါအံၤသုဂၤစ့ၢ်ကီးန့ၣ်လီၤ. တၢ်ဘျုး bye bye.